ဒီးတဲဖျါလီၤတၢ်ကစီၤဘၣ်ဃးဒီး တၢ်ဟံးပလိာ်မး, ကဒီးတနံၤဒီး ဆူညါမး ဘၣ်ဃးဒီး တူၢ်ပိသဝီဖိ မ်သုတဒိးဃုာ် ကါဒီးပယီၤတဂ့ၤ, ဝံၤဒီးပပှၤကလုာ် သုးမုၢ်သံၣ်ဘိတၢ်ပၢၢ်ဆၢဖိ မ်သုတဒိးဃုာ် ကါဒီးပယီၤတဂ့ၤမး, အဃိန့ၣ် ယဟ့ၣ်ပလီၢ်ဆိဘၣ်စၢၤမး, အဃိန့ၣ် ပပှၤကညီအံၤ ပကဘၣ်မၤဒီးပပှၤကညီတၢ်မၤလီၤ, ပပှၤကညီပမၤဒုၣ်ဒါတၢ်မၤတသ့ဘၣ်မး, အဃိန့ၣ်န့ၣ်မ့ၢ်တၢ်ဟ့ၣ်ပလီၢ်လီၤမး အဃိန့ၣ် အိၣ်ဒၣ်ဝဲန့ၣ်လီၤ. ဒီး ယအဲၣ်ဒိးတဲဒ် ဘၣ်မနုၤလဲၣ်န့ၣ် ထိၣ်ဆံးဒီးကၠီၤသူဆံးလီၤ. သနာ်က့ဒီး တၢ်ဂံၢ်တၢ်ဘါဒီးပှၤကညီန့ၣ် ဒ်ပခိၣ်ပနၢ်ပပှၤကလုာ်သ့ၣ်ညါလီၤ. အဃိန့ၣ်ဒီး ပအီၣ်တၢ်မၤအီၣ်ဟီဘဲကၠီဒီး ပသဲးထ့အီၤတအိၣ်, ပသဲးသးအီၤတအိၣ်, တၢ်တအိၣ်ဒီးပှၤနီတမံၤ. အဃိန့ၣ်ဒီး ပဝဲပဘူၣ်တီၢ်အိၣ်ဒီးပမၤ, သနာ်က့ ပလိၣ်အီၤပလိၣ်ဘၣ်သး လၢပပှၤကလုာ် ကမၤစၢၤဝဲလၢ သ့ၣ်ထံးဝၣ်ဘိ သဲးထံးဝၣ်ဘိ သဲးသူၣ်သဲးသးတဆံးတက့ၢ်မး, အဝဲန့ၣ်န့ၣ် ပဝဲတၢ်သးအိၣ်လီၤ. အဃိန့ၣ်ဒီး အိၣ်လၢတၢ်လဲၤတၢ်က့ၤအဖီခိၣ်လီၤ. အိၣ်လၢ ပပှၤကလုာ်အစုပူၤလီၤ. ဒီးပပှၤကလုာ်န့ၣ် ဒ်ယတဲညီနုၢ်အသိးလီၤ. ယပှၤကလုာ်ဒ်ယပာ်ဒ်သိးထံလီၤ, ထံဒ်န့ၣ် ပမ့ၢ်အီၣ်ဘၣ်န့ၣ် ပအိၣ်ဆူၣ်အိၣ်ချ့ ပန့ၢ်ဂံၢ်န့ၢ်ဘါလီၤ. အဃိန့ၣ် ယပှၤကလုာ်န့ၣ် မ့ၢ်အိၣ်မူဆီၣ်ထွဲဒ်ယၤန့ၣ် ယနာ်လၢပတၢ်ဖံးတၢ်မၤအံၤ ပမၤဝဲနံၤလီၤ, ပမၤဝဲသ့လီၤ. ခါဆူညါန့ၣ် ပခိၣ်ပနၢ် လၢသုးမုၢ်ဒိၣ်တကပၤမ့ၢ်ဂ့ၤ, လၢ KNDO ပခိၣ်ပနၢ်မ့ၢ်ဂ့ၤ, လၢထံဖိကီၢ်ဖိပခိၣ်ပနၢ်မ့ၢ်ဂ့ၤ, ပပှၤကလုာ်ခဲလၢာ်, အဃိန့ၣ်န့ၣ် ယနၢ်ပၢၢ်လၢအဆီၣ်ထွဲယၤလီၤ. အဃိန့ၣ်ဒီး ဒ်သိးအဝဲသ့ၣ်ဆီၣ်ထွဲယၤအသိးန့ၣ် အတၢ်မိၣ်န့ၢ်သးလီ, ခါဆူညါန့ၣ် တဂၤဒီးတဂၤ ပကထဲးဂံၢ်ထဲးဘါ ပကကျဲးစၢးမၤသကိးလၢအဂ့ၤကတၢၢ်မး, ကးလၢခိၣ်နၢ် ကးလၢဖုဘီ, ပသုးက့တၢအခိၣ်, ပခိၣ်ပနၢ်လၢအဒိၣ်ကတၢၢ်, ပဖုနုာ်ဒါ, ယခဲလၢာ် ပကပာ်ဃူပာ်ဖိးလိာ်သး ပဝဲဒ်ပမံၤဖိလံၤအသိး, ပကအိၣ်မူ မၤထွဲပခိၣ်ပနၢ်အတၢ်နဲၣ်လီၤ, ပကအိၣ်မူမၤထွဲ ပခိၣ်ပနၢ်အတၢ်လိၤ, ဒ်ပခိၣ်ပနၢ်နဲၣ်လီၤပှၤအသိးန့ၣ် မ်သုပတလဲၤခီပတာ်တဂ့ၤန့ၣ်, ပဝဲဒၣ်ပှၤလၢတၢ်ဖီလာ်သ့ၣ်တဖၣ်ညါ မ့ၢ်တ